ဖဲမၤတလးန့ၣ် လီၤပှဲၤပူၤဘီၣ်, ပူၤဘီၣ်ဖဲတက့ၢ်. မၤသးမၤသး ဆၢလီၤသးပှဲၤလၢာ်ဒီး နကလဲၤထီၣ်လဲၤထီအိၣ်တအိၣ်လၢၤဘၣ်. ယတၢ်ဝဲယမူပှဲၤဟဲလၢနူပကီၢ်ပီၢ်ညါ. ပကီၢ်ပီၢ်ဘၣ်န့ၣ် တၢ်ဝဲတူၢ်ယဲၢ်အံၤ, တၢ်တူၢ်ယဲၢ်တ့ၢ်လၢ အဃိန့ၣ် တၢ်လၢမ့ၢ်ဝံၤလီၤ တၢ်တူၢ်ယဲၢ်ဘၣ်တဘၣ်အီၤ 24 hour. အဝဲန့ၣ်မၤတူၢ်ယဲၢ် ဖံကတၢၢ်လၢဟဲအါလီၤဝဲ ကခီၣ်လံအသံအါန့ၣ်ယါ. ယပူၤန့ၣ် နကဲ use လီၤမး, တမ့ၢ်အဖီဘၣ်မး, ယထီၣ်အါ, သုတၢ်ဖျၢၣ်န့ၣ် ကဟဲအါန့ၣ် ဒီးအဝဲ, ဒီးအဝဲ, ဒီးခါနၢ်ဖီၣ်တဂၤန့ၣ် အဂ့ၢ်တူၢ်ယဲၢ်ဂၤန့ၣ် မၤဝဲဒၣ် ယမ့ၢ်အီၣ်လီၤမ့ၣ်အူမးကပီၤ, အီၣ်မ့ၣ်အူကစၢ်, အဝဲဒ်သိးတၢ်ဂၤအဝဲကပီၤဒၣ် နမ့ၢ်ပဲာ်နုသ့လီၤမး, ပှၤဖျၢၣ်မး, မ့ၢ်ပပဲာ်ဒီး ပဟဲကွဲဒီးပှၤပဲာ်, မ့ၢ်တဟးဂီၤဒုးဘၣ်က့ၤ, မ့ၣ်အူဂၤဘၣ်က့ၤ, အဃိန့ၣ် OK ပက့ၤလီၤ, ပက့ၤလီၤန့ၣ်, လၢတၢ်တနံၤညါအံၤ, အနီၢ်ကီၢ်န့ၣ်ချၢဘၣ် မၤချၢဂၤထဲလီၤ. OK OK, အဝဲ, အဝဲ, နမ့ၢ်ဟးက့ၤကၠီဒုး, ပှၤမၤလၢယဒီဒူၣ်အကါဘဲန့ၣ်, အဝဲနမ့ၢ်စဲးန့ၣ် နစဲးဆိလၢတခါလၢမုၢ်တနံၤန့ၣ် နစဲးဆိမး, နစဲးဆိဝဲမုၢ်တနံၤန့ၣ် နခီန့ၣ်ကလဲၤလံမး, မၤလၢဘၣ်မၤလၢပှၤဘိလွံၢ်ဘိ